မဆါအ့ဖြ့လါထီၣ် 26 သီ တၢ်ကစီၣ်, တၢ်ကစီၣ်အဆိကတၢၢ် ကရ့ၣ်နံၣ်ကီၢ်စဲၣ် အ့ဖြ့လါထီၣ် 25 သီ မုၢ်ဃ့ၢ်လီၤအဆၢကတီၢ် မိၢ်ဘဲအဝ့ၢ်အိၣ် သုးမီၤစိရိၤပှၤသုးဖိသ့ၣ်တဖၣ်န့ၣ် နါမဲာ်ခိၣ်ကီၢ်ဆၣ်သဝီသ့ၣ်တဖၣ်အကိးညါပူၤ တ့ၢ်လီၤဝဲဒၣ် မ့ၣ်ပိၢ်လ့ drone သူဝဲဒၣ် kamikaze drone သ့ၣ်တဖၣ်ဒုးဝဲအဃိ လီၢ်ကဝီၤဖိပိာ်ခွါခံဂၤသံကွံာ်ဒီးအပိာ်မုၣ်တဂၤသံကွံာ်အိၣ်န့ၣ်လီၤ. သဝီဖိဘၣ်ဒိဘၣ်ထံးနးနးသၢဂၤန့ၣ်လီၤ. ဟံၣ်သ့ၣ်တဖၣ်ဘၣ်ဒိဟးဂီၤကွံာ်အိၣ်န့ၣ်လီၤ. အ့ဖြ့လါထီၣ် 23 သီအနံၤ သုးမီၤစိရိၤပှၤသုးဖိသ့ၣ်တဖၣ်တ့ၢ်လီၤမ့ၣ်ပိၢ်လ့ drone အဃိ သဝီဖိပိာ်ခွါသံကွံာ်တဂၤအိၣ်န့ၣ်ဒီး ဒူဖိသဝီဖိသ့ၣ်တဖၣ် ထီၣ်ထီၣ်ဃ့ၢ်မှံဟးဖျိး ဒီးထီၣ်ထီၣ်ဃ့ၢ်မှံဟးဖျိးအကျါ အဟံၣ်ဖိဃီဖိဒီးသဝီဖိသ့ၣ်တဖၣ်သံနၢ်ဟူတၢ်ကစီၣ် ဖံသးပှၢ်တဂၤန့ၣ် အသးသ့ၣ်ဖးသံကွံာ်အိၣ်န့ၣ်လီၤ. ခံသီအတီၢ်ပူၤ သုးမီၤစိရိၤပှၤသုးဖိတ့ၢ်လီၤမ့ၣ်ပိၢ်အဃိ သဝီဖိသံကွံာ်ခဲလၢာ်ကစ့ၢ်အိၣ်ယဲၢ်ဂၤန့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ ကချ့ၣ်ကီၢ်စဲၣ် ဖၣ်ကၣ်ကီၢ်ဆၣ် အ့ဖြ့လါထီၣ် 25 သီ ဂီၤခီအဆၢကတီၢ်စးထီၣ် လီခ့ကၣ်ကွ့လီၢ်ကဝီၤအိၣ် သုးမီၤစိရိၤပှၤသုးဖိသ့ၣ်တဖၣ်ဒီး တၢ်ဆါဟံၣ်လီၢ်လံၤတခီပၤအိၣ် သုးမီၤစိရိၤပှၤသုးဖိဒီး ဘံၣ်ဘဲအပှၤသုးဖိသ့ၣ်တဖၣ်န့ၣ် KIA ပာ်ဖှိၣ်ပှၤသုးဖိသ့ၣ်တဖၣ်တ့ၢ်လီၤဝဲမ့ၣ်ပိၢ်လ့ drone အိၣ်န့ၣ်လီၤ. တၢ်ဒုးအတီၢ်ပူၤ သုးမီၤစိရိၤပှၤသုးဖိအိၣ်ဝဲလၢတၢ်ဆါဟံၣ်လီၢ်လံၤတခီပၤ တၢ်လီၢ်ကဝီၤဘၣ်တၢ်တ့ၢ်လီၤမ့ၣ်ပိၢ်လ့ drone သၢဝီအဃိ ပှၤသုးဖိသံကွံာ် 12 ဂၤဒီး ဘၣ်ဒိဘၣ်ထံးသ့ၣ်တဖၣ်အိၣ်န့ၣ်လီၤ. ဘၣ်ဒိဘၣ်ထံးသ့ၣ်တဖၣ်ဆှၢဝဲဒၣ်လၢ လီခ့အသဝီအဝၤနု လဲၤဘ့ၣ်ယဲၣ်ဆဲးစက်ရုံ တၢ်လီၢ်ကဝီၤတခီပၤအိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ နေပြည်တော် လဲၤဝ့ကီၢ်ဆၣ် သုးမီၤစိရိၤပှၤသုးဖိ ခမရ 411 ပာ်ဖှိၣ်အသုးတၢ်လီၢ်ကဝီၤန့ၣ် အ့ဖြ့လါထီၣ် 22 သီအနံၤ ဘၣ်တၢ်ဒုးမၤန့ၢ်ဝံၤအလီၢ်ခံ သံတောင် မဲလကတခီပၤ သဝီသ့ၣ်တဖၣ်အကိးညါပူၤ သုးမီၤစိရိၤအသုးကဘီယူၤဟဲတ့ၢ်လီၤဝဲဒၣ် ပေါင် 500 မ့ၣ်ပိၢ်သ့ၣ်တဖၣ်အိၣ်ဒီးအသုးကျိၤသ့ၣ်တဖၣ်ဟဲထီၣ်အိၣ်န့ၣ်လီၤ. လီၢ်ကဝီၤဖိသ့ၣ်တဖၣ် ဘၣ်ဒိဘၣ်ထံးအသံ အိၣ်ဒီးသဝီဖိသ့ၣ်တဖၣ် ဘၣ်ထီၣ်ထီၣ်ဃ့ၢ်မှံဟးဖျိးအိၣ်န့ၣ်လီၤ. အ့ဖြ့လါထီၣ် 24 သီအနံၤ သံတောင်ကြီးကီၢ်ဆၣ် လိတ်သိ ကီၢ်ဆၣ်ဒ့ဖး ဘုံတောင်အသဝီ သုးမီၤစိရိၤအသုးကဘီယူၤသၢစိဟဲတ့ၢ်လီၤမ့ၣ်ပိၢ်အဆၢကတီၢ်အခါ လီၢ်ကဝီၤဖိဖိသၣ်ဒီးခဲလၢာ်ကစ့ၢ် သံကွံာ် 12 ဂၤဒီး သံကွံာ်အကျါန့ၣ် PDF ပှၤသုးဖိပာ်ခံဂၤန့ၣ်လီၤ. ဘၣ်ဒိဘၣ်ထံးနးနးသၢဂၤအိၣ်ဒီး လၢမုၢ်ဆါအ့ဖြ့လါထီၣ် 26 သီအနံၤ ဘၣ်ဒိဘၣ်ထံးနးနးသၢဂၤအကျါ သံအါထီၣ်တဂၤအိၣ်န့ၣ်လီၤ. သဝီဖိအဟံၣ်သ့ၣ်တဖၣ်န့ၣ် မ့ၣ်အူအီၣ်ဟးဂီၤကွံာ်အိၣ်အဃိ အခဲအံၤဆၢကတီၢ်န့ၣ် ဒူဖိသဝီဖိသ့ၣ်တဖၣ် ဘၣ်ထီၣ်ထီၣ်ဃ့ၢ်မှံဟးဖျိးအိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ တနီသရံၣ်ကီၢ်ဒိၣ် ဘိၣ်ပၠ့ၣ်အဝ့ၢ်ဒီး ပၠ့ၣ်ကၠံမၤဒၣ်အဝ့ၢ်အကဆူး သုးမီၤစိရိၤပှၤသုးဖိအသုးတၢ်လီၢ်ကဝီၤလၢ ဘိၣ်ဒါသုးတၢ်လီၢ်ကဝီၤန့ၣ် ကညီဒီကလုာ်တၢ်ပူၤဖျဲးအသုးမုၢ် KNLA ပာ်ဖှိၣ်ပှၤသုးဖိသ့ၣ်တဖၣ် အ့ဖြ့လါထီၣ် 24 သီအနံၤ မၤန့ၢ်ဝဲသုးတၢ်လီၢ်ကဝီၤအိၣ်န့ၣ်လီၤ. ဘိၣ်ဒါသုးတၢ်လီၢ်ကဝီၤန့ၣ် အိၣ်ဖဲ မဲၢ်ကီၢ်သီ နီၣ်ဂံၢ် 8 အ့ရှါသိလ့ၣ်ကျဲမုၢ်ဖးဒိၣ်အဖီခိၣ် သုးကလၢၤတဖျၢၣ်ဒီး သုးမီၤစိရိၤပှၤသုးဖိသ့ၣ်တဖၣ် ဟဲအိၣ်တံာ်တာ်လံ 2 နံၣ်လံန့ၣ် ပသ့ၣ်ညါဘၣ်န့ၣ်လီၤ. အ့ဖြ့လါထီၣ်သီ 20 အနံၤ အဝဲသ့ၣ် စးထီၣ်ဒုးဝဲဒီး 5 သီအတီၢ်ပူၤမၤန့ၢ်ဝဲသုးကလၢၤန့ၣ်လီၤ. ဖဲတနီသရံၣ်ကီၢ်ဒိၣ် မီတီၢ်အဝ့ၢ်အကပၤ နီၣ်ဂံၢ် 1 အသဝီကိးညါပူၤ အ့ဖြ့လါထီၣ် 26 သီ မုၢ်ထူၣ် 12 နၣ်ရံၣ်အဆၢကတီၢ် သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ်ဒီး မ့ၣ်ပိၢ်န့ၣ်လီၤတဲာ်လၢသဝီအချၢအဃိ လီၢ်ကဝီၤဖိသ့ၣ်တဖၣ် တၢ်ဘၣ်ဒိဘၣ်ထံးတအိၣ်ဘၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ မကွ့ကီၢ်ဒိၣ် နးမါ မြို့သစ် အကျဲတခီပၤ နးမါ အဝ့ၢ်အဝၤနုာ် သုးမီၤစိရိၤပှၤသုးဖိအိၣ်ဖဲ ဆးကဆီ တၢ်လီၢ်ကဝီၤ အဝဲသ့ၣ်ခီၣ်အတၢ်လီၢ်ကဝီၤန့ၣ် အ့ဖြ့လါထီၣ် 24 သီ ဟါခီ 4 နၣ်ရံၣ်ဆၢကတီၢ် PDF ပှၤသုးဖိသ့ၣ်တဖၣ်ဝၤနုာ်ဒုးဝဲဒီး တၢ်ဒုးတံာ်တာ် 45 မံးနံးအိၣ်န့ၣ်လီၤ. တၢ်ဒုးအတီၢ်ပူၤ သုးမီၤစိရိၤပှၤသုးဖိသံကွံာ်လွံၢ်ဂၤဒီး ဘၣ်ဒိဘၣ်ထံးနးနးသၢဂၤအိၣ်န့ၣ်လီၤ. အဘၣ်ဂၤ တၢ်လီၢ်ကဝီၤတတီၤ, မျီၢ်စ့ၣ်ဘၣ်ဂၤတၢ်လီၢ်ကဝီၤတတီၤဒီး ဘၣ်ဂၤတၢ်လီၢ်ကဝီၤအဆံးတတီၤန့ၣ် PDF ပာ်ဖှိၣ်ပှၤသုးဖိသ့ၣ်တဖၣ်ဒုးဝဲမၤန့ၢ်ဝဲဝံၤ ဘၣ်ဂၤတၢ်လီၢ်ကဝီၤအိၣ်ဒံးတတီၤလီၤန့ၣ် အဝဲသ့ၣ်ကဒုးဝဲအဆၢကတီၢ်န့ၣ် နးမါအဝ့ၢ်ဖီခိၣ် သုးမီၤစိရိၤပှၤသုးဖိသ့ၣ်တဖၣ် ခးလီၤတၢ်လၢ 120 မမ, 60 မမ ကျိဖးဒိၣ်သ့ၣ်တဖၣ်ဒီး တ့ၢ်လီၤဝဲမ့ၣ်ပိၢ် သူဝဲ drone ခံစိ ဟဲတ့ၢ်လီၤမ့ၣ်ပိၢ်သ့ၣ်တဖၣ်အိၣ်န့ၣ်လီၤ. တၢ်ဒုးတဘျီအံၤန့ၣ် သယဲကီၢ်ရ့ၣ် နီၣ်ဂံၢ် 3 ငပျ့ၤမသုးရ့ၣ်အပှၤသုးဖိ, အောင်ဆန်းလမ်း နးမါအပှၤသုးဖိ, နးမါကီၢ်ဆၣ် ပကဖ အပှၤသုးဖိသ့ၣ်တဖၣ်ဒုးဝဲဒီး တၢ်ဒုးအတီၢ်ပူၤ သုးမီၤစိရိၤပှၤသုးဖိတခီပၤ ဘၣ်ဒိဘၣ်ထံးအသံအိၣ်ဒီး သုးပာ်ဖှိၣ်ပှၤသုးဖိတခီပၤ ဘၣ်ဒိဘၣ်ထံးခံဂၤအိၣ်န့ၣ်လီၤ. ဖဲမကွ့ကီၢ်ဒိၣ် နးမါကီၢ်ဆၣ် အ့ဖြ့လါထီၣ် 25 သီ ဂီၤခီ 7 နၣ်ရံၣ် မံးနံး 30 ဆၢကတီၢ် ကၠၢ်မိၢ်အသဝီ ထၢဘ့ၣ်မၠၣ်အသဝီ အကပၤ မ့ဒဲကၠံအသဝီကိးညါပူၤအိၣ် သုးမီၤစိရိၤအပှၤသုးဖိအဂၤ 100 အသုးကျိၤန့ၣ် သုးရ့ၣ် 903 အပှၤသုးဖိသ့ၣ်တဖၣ် ယူၤဝဲလၢမ့ၣ်ပိၢ်ဒီး ဒုးဝဲအဃိ တၢ်ဒုးကဲထီၣ်အိၣ်န့ၣ်လီၤ. တၢ်ကစီၣ်မ့ၢ်တၢ်လီၤတၢ်ဘျုး.